Next tonight, the New York State Attorney General is launching an investigation into the fatal police shooting of a 13-year-old boy in Utica. Body camera video of the incident was just released overnight. This weekend, hundreds attended a vigil for the eighth grader. Officials say they believe the boy had a handgun, but they said it turned out to be a BB gun that closely resembled a real gun. Details tonight from ABC's Morgan Norwood. We warn you the video is disturbing. Tonight, for the first time, we're seeing police body camera footage of the moment an officer in upstate New York shoots and kills 13-year-old Ninh Nguyen. In the video, you see Utica police stopping the eighth grader and another teen, who they said matched the description of robbery suspects. Can I just pat you down and make sure you got no weapons on you? As an officer moves in, Ninh runs away. Gun, gun, gun! Gun, gun, gun! The teen appearing to point at officers what authorities say they believed was a gun, circled in red in edited freeze frames released by the Utica Police Department. Police catch up, pulling Nguyen to the ground. Drop it! Drop it! An officer identified tonight as 6-year veteran Patrick Husney, shooting Nguyen once in the chest during what the police chief described as a struggle. Just one shot, it was me. Tonight, authorities also releasing this photo of what they say turned out to be a pellet gun, a replica of a Glock 17 Gen 5 with a detachable magazine. Not an actual gun. Nguyen's mother sobbing at the press conference Saturday. I don't think any officer goes on the job hoping to shoot or intentionally try to shoot anybody. They're looking to be able to come home at the end of their shift like anybody else. Say his name! Overnight, hundreds gathering to remember Nguyen, a refugee born in Myanmar and a member of the Karen ethnic minority. He shouldn't be here crying and mourning for his little brother. This country is supposed to be a country of freedom, a country of peace. What's going on? And Rachel, police say this wasn't a random stop, instead part of a police investigation. The chief also saying they've arrested teens for carrying replica guns before and calling it a disturbing trend. Rachel? Morgan, thank you. Next tonight, calls for justice in upstate New York after တၢ်အနီၢ်နီၢ်ကီၢ်ကီၢ်ခီ ဆိကမိၣ်တၢ်လၢပၢၤကီၢ်ပလံၤန့ၣ် အမူအဒါန့ၣ် ယဆိကမိၣ်ဒီးကဘၣ်မ့ၢ်ဝဲလၢ အကဘၣ်ပှၤရၢန့ၣ် အကဘၣ်ကဟုကယာ်ထံဖိကီၢ်ဖိ အဝဲမ့ၢ်ထံဖိကီၢ်ဖိအိၣ်လၢကျဲပူၤလၢပာ်လီၤတံၢ်လီၤတီၤ အဝဲဟးမုၢ်ဟးဖျိးလဲၤကျဲတဘၣ်က့ၤတဘၣ် ပှၤဖိဒံဖိသၣ်သ့ၣ်တဖၣ်နီၤ ပှၤသးပှၢ် လီၤဆီလၢပကတဲပှၤဒ်န့ၣ်သ့ၣ်တဖၣ်န့ၣ် အနီၢ်ကီၢ်မ့ၢ်ထံၣ်လၢကျဲလၢကပူၤန့ၣ် ကဘၣ်ဟံးန့ၢ်ဝဲ ကဘၣ်ဟံးန့ၢ်ဝဲဒီးကဘၣ်ကးက့ၤဝဲအဟံၣ်အဃီအလီၢ်အိၣ်လီၢ်ဆိး ဒီးကဘၣ်ဆှၢက့ၤဝဲ ဒီးမ့ၢ်တၢ်လိၣ်မ့ၢ်လိၣ်ဒံးအဂုၤအဂၤဒီး သိၣ်က့ၤသီက့ၤသ့နီၤ အဝဲန့ၣ်ယဆိကမိၣ်ဒီး အတကမၣ်ဘၣ် ပၢၤကီၢ်အမူအဒါလီၤနီၤ ပၢၤကီၢ်အမူအဒါလီၤ တၢ်သ့ၣ်တဖၣ်န့ၣ်နီၤ အဝဲမၤက့ၤတၢ်တခါအံၤဒီး အတဘၣ်တပူၤလၢၤဘၣ်. နာ်က့ဒီးယသးဝံၤလီၤ မုၢ်နံၤကၠိခံက့ၤ အဝဲမၤလဲၤမၤက့ၤမၤလဲၤမၤက့ၤဒီး တၢ်ဂ့ၢ်တၢ်ကျိၤဒီးကကဲထီၣ်တၢ်ကလီကလီလီၤ. အဃိန့ၣ်နီၤ ပှၤတၢ်လၢအပူၤကွံာ်န့ၣ်ဒီး တၢ်ကဲထီၣ်အသးဒ်န့ၣ်န့ၣ်ဒီး အဝဲတၢ်ဂ့ၢ်တၢ်ကျိၤပှၤညါကဲထီၣ်တၢ်ကလီကလီန့ၣ်အိၣ်ဝဲလီၤ. အဃိန့ၣ်ဒီး မ့ၢ်တလါလီၤသူၣ်သး မ့ၢ်တလါလီၤဘၣ်ဒိသူၣ်ဘၣ်ဒိသးဒိၣ်မးလီၤနီၤ. ပကဲထီၣ်ပှၤကညီတကလုာ်အံၤန့ၣ်ဒီး ပနာ်ဒိၣ်မး ပဘၣ်ဟးဂီၤဃ့ၢ်အိၣ်လၢ ပှၤထံပှၤကီၢ်ပှၤလီၢ်ပှၤကျဲပှၤလီၢ်အိၣ်လီၢ်ဆိးန့ၣ်ဒီး မ့ၢ်တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်စ့ၢ်ကီး အိၣ်စ့ၢ်ကီးလီၤ. အဃိန့ၣ်ဒီး တမ့ၢ်ထဲပှၤကညီတကလုာ်ဘၣ် ကလုာ်ဂၤနာ်အံၤဒီးဘၣ်ကွၢ်ဆၢၣ်မဲာ်ဝဲဒ်န့ၣ်ဒီးအိၣ်လီၤ. နာ်က့ဒီး အလီၢ်အိၣ်လၢပဝဲပမ့ၢ်ပှၤဘၣ်ကီဘၣ်ခဲအဃိန့ၣ်ဒီး ဖဲအိၣ်နၤဘီလၢပှၤထံပှၤကီၢ် တမ့ၢ်ဖဲအိၣ်ပကါ တမ့ၢ်ဖဲအိၣ်ခလီနီၤ နဘၣ် ပှၤဘၣ်မၤတၢ်လဲၤလူလီၤနီၤ, ပှၤမၤတၢ်လဲၤလူ, တၢ်တလီၤဆီမ့ၢ်နဟဲကဲကုၢ်နီၤ, တလီၤဆီမ့ၢ်နဟဲကဲကုၢ်ဘၣ်နီၤ, ပှၤကိးဂၤဒဲးမၤ မၤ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 ဒီး ဖဲလီၤနအိၣ်မူပီၢ်သံပီၢ်သံလီၤ. အဝဲန့ၣ် တမ့ၢ်ခဲလၢာ်ခဲဆ့တနီၤနီၤနီၤ, တနီၤနီၤဒီး အိၣ်မူပီၢ်သံပီၢ်သံလီၤ ဘၣ်ကွၢ်ဆၢၣ်မဲာ်ဒီး နဘၣ်ဟ့ၣ်က့ၤတၢ်ဒီးတၢ်ဘူးဒီးတၢ်လဲ နီၤ, ကဲအါဒီးနဘၣ်လဲၤ တကဲအါဒီးနဘၣ်လဲၤလီၤ. ကဲအါဒီးနဘၣ်မၤ တကဲအါဒီးနဘၣ်မၤလီၤ နဘၣ်ဟ့ၣ်လီၤနဂီၢ်နတၢ်လီၤ. တလီၤဆီဒီးနကဲကုၢ်, နဟဲအိၣ်ကဲကုၢ်ဘၣ်. နဟဲနၤတလိၣ်ဘၣ်ဆိကမိၣ်လၢနဟဲအိၣ်မုာ်အိၣ်ခုၣ် အိၣ်ဘီၣ်အိၣ်ညီဘၣ်. နမၤမးဒီးနအီၣ်ဘၣ်လီၤနီၤ, နကဲကုၢ်မးဒီးနအီၣ်ဘၣ်လီၤနီၤ. ဟဲမၤဒိၣ်ထီၣ်ထီထီၣ်ဒၣ်ပှၤထံပှၤကီၢ်ရုၢ်ရုၢ်န့ၣ် ပှၤတသ့ၣ်ညါဒ်လၢနဘျုးနဖှိၣ်နီၤ. ယကွၢ်ကွၢ် ပှၤတဲလၢ ဒ်လဲၣ်ပကတဲလၢ ကီၤလၤဝါတနီၤနီၤန့ၣ် အနးဘၣ်ဆွဲနီၤ, အဲၣ်ဒိးမၤနၢၤပှၤကိးကလုာ်ဒဲးလီၤ. နာ်က့တမ့ၢ်ခဲလၢာ်ခဲဆ့ဘၣ် တနီၤနီၤနီၤ, အဲၣ်ဒိးမၤဆီၣ်တံၢ်မၤနၢၤ ပှၤကိးကလုာ်ဒဲးလီၤ. လၢတၢ်ဟဲအိၣ်လၢအထံအကီၢ်န့ၣ် တမ့ၢ်ခဲလၢာ်ခဲဆ့ဘၣ်နီၤ တနီၤနီၤနီၤ, ဒီးတမ့ၢ်စ့ၢ်ကီးအခိၣ်နၢ်ဘၣ်, ပှၤလၢတၢ်ဖီလာ်တကလုာ်န့ၣ် လၢတၢ်ပျဲၢ်တကလၢတရၢန့ၣ် တၢ်ဒိသူၣ်ဒိသးတအိၣ်ရၢဘၣ်န့ၣ် အဝဲမၤသးဒ်န့ၣ် တခါအံၤ